Hello ဒီပုၢ်ဝဲၢ်လၢဒိကနၣ်ဝဲဒၣ် True Crime Story သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သုတၢ်မၤသးနီၢ်ကီၢ်လၢအကဲထီၣ်ဝဲဒၣ်တခါလၢ အကဲဒၣ်ပိာ်ခွါတဂၤန့ၣ် အတအဲၣ်ဒိးဟ့ၣ်ဝဲဒၣ် child support ဘၣ်နီၤ. လၢတၢ်န့ၣ်အဃိန့ၣ် အဝဲကူၣ်မၤသံဝဲဒၣ်အဖိခွါလၢကျဲလၢ နတဆိကမိၣ်ဘၣ်တဘိနီၤ. ဒီးတၢ်လၢအကူၣ်မၤသံဝဲဒၣ်တခါန့ၣ် ဒီပုၢ်ဝဲၢ်နဒိကနၣ်ဝဲဒၣ်ခီၣ်ထံးလၢကတၢၢ်နီၤ, နကကမၢကမၣ်ဘၣ်ဒၣ်သးနီၤ, ဒီးနကနၣ်ဝဲဒၣ်ကမုာ်စ့ၢ်ကီး. အဃိဒၣ်န့ၣ် နမ့ၢ်ဒိကနၣ်ဝဲဒၣ်ယ channel အဆိကတၢၢ်တဘျီန့ၣ် subscribe ပာ်ဝဲဒၣ်လၢ The Karen Post YouTube channel ဖီလာ်ဝဲအံၤ, ယမ့ၢ်ပာ်ထီၣ်ဝဲဒၣ် videos သ့ၣ်တဖၣ်န့ၣ် နကထံၣ်ဝဲဒၣ်အဆိကတၢၢ်နီၤ. ဒီးတၢ်စံးဝဲဒၣ်မ့ၢ်ဝဲဒၣ်ဖဲလၢအဝဲန့ၣ် 1991 ဖဲန့ၣ်ဒၣ်ဝဲနီၤ, Jennifer လၢအအိၣ်ဝဲဒၣ်လၢ Missouri တဝဲန့ၣ်နီၤ, အဝဲနုာ်လီၤဝဲဒၣ်လၢသုးပူၤနီၤ, ဒီးအဝဲဘၣ်လဲၤထီၣ်ဝဲဒၣ်တၢ်မၤလိနီၤ, ဂံၢ်ခီၣ်ထံးတၢ်မၤလိဒီး ဘၣ်လဲၤထီၣ်စ့ၢ်ကီးဝဲဒၣ်လၢဘၣ်ဃးလၢ medical training တဖၣ်စ့ၢ်ကီးနီၤ. ဒီးလၢအဝဲလဲၤထီၣ်ဝဲဒၣ်တၢ်မၤလိန့ၣ်နီၤ, တိၢ်ကီးဝဲဒၣ်ဖိသၣ်ခွါတဂၤလၢအမံၤမ့ၢ်ဒၣ် Steve နီၤ. Steve စ့ၢ်ကီးန့ၣ်နီၤ, နုာ်လီၤဝဲဒၣ်လၢသုးပူၤနီၤ, ဒီးဟဲထီၣ်ဝဲဒၣ် medical training နီၤ, တၢ်မၤလိတခါဝဲအံၤတဝဲန့ၣ်လီၤနီၤ. ဒီးအဝဲသ့ၣ်ခံဂၤန့ၣ် ထံၣ်လိာ်ဝဲဒၣ်သးဒီးကွၢ်လိာ်ဝဲဒၣ်သးဂ့ၤနီၤ, ဒီးအိၣ်ဘူးလိာ်သးယံာ်ထီၣ်န့ၣ်နီၤ, သူၣ်အိၣ်သးအိၣ်လိာ်သးနီၤ, ဒီးကဲထီၣ်ဝဲဒၣ်ပှၤဒီတဲာ်တီနီၤ, date ဝဲဒၣ်, မ့ၢ်ဝံၤန့ၣ်နီၤ, အဝဲသ့ၣ်န့ၣ် တယံာ်ဘၣ်န့ၣ် နုာ်လီၤအိၣ်ဝဲဒၣ်တပူၤဃီတဝဲန့ၣ်လီၤနီၤ. ဒီးအဝဲသ့ၣ်နုာ်လီၤအိၣ်ဝဲဒၣ်တပူၤဃီတယံာ်ဘၣ်န့ၣ်န့ၣ် Jennifer ဒၢထီၣ်ဝဲဒၣ်နီၤ. Jennifer ဒၢထီၣ်န့ၣ် Steve န့ၣ်နီၤ, အဝဲသးခုညါနီၤ, ခီဖျိလၢအတဲာ်တီမုၢ်ဒံးဝဲဒၢထီၣ်ဝဲဒၣ်နီၤ. အဃိသတးန့ၣ်နီၤ, အဝဲသ့ၣ်ခံဂၤန့ၣ်နီၤ, ခိးကွၢ်လၢ်ဝဲဒၣ်လၢအဖိကအိၣ်ဖျဲၣ်ထီၣ်ဝဲဒၣ်အဆိကတၢၢ်တဂၤန့ၣ်လီၤနီၤ. ဒီးတၢ်စံးဝဲဒၣ်နီၤ, တုၤမ့ၢ်လၢအဝဲဒၢထီၣ်ဝဲဒၣ်အိၣ်ဝဲဒၣ် 5 လါ 6 လါန့ၣ်န့ၣ်နီၤ, လဲၤမၤကွၢ်န့ၣ် သ့ၣ်ညါဘၣ်ဝဲဒၣ်လၢ အဖိဝဲန့ၣ်ကမ့ၢ်ဝဲဒၣ်အပိာ်ခွါန့ၣ်လီၤနီၤ. အဃိသတးန့ၣ် Jennifer တဝဲန့ၣ်နီၤ, အဝဲသးခုဒၣ်သပှၢ်ဒီးဆိကမိၣ်ဝဲဒၣ်လၢ အကဘၣ်ယုၢ်န့ၢ်ဝဲဒၣ်အဖိမံၤဒ်လဲၣ်နီၤ, ဃုဝဲဒၣ်မံၤသ့ၣ်တဖၣ်နီၤ, ဒီးအိၣ်ဝဲဒၣ်ဒီးတၢ်မံၤမီၢ်လၢနီၤ, ကကဲထီၣ်ဝဲဒၣ်မိၢ်တဂၤနီၤ. ဒီး Steve စ့ၢ်ကီးန့ၣ်နီၤ, အသးခုဝဲဒၣ်လၢ Jennifer တဝဲန့ၣ်နီၤ, ဖိကအိၣ်နီၤ, ကမ့ၢ်ဒၣ်အဝဲသ့ၣ်အဖိအဆိကတၢၢ်တဂၤန့ၣ်လီၤနီၤ. ဒီးတယံာ်ဘၣ်န့ၣ်နီၤ, Jennifer အဖိအိၣ်ဖျဲၣ်ထီၣ်ဝဲဒၣ်နီၤ, အဖိပိာ်ခွါနီၤ, လၢအမံၤမ့ၢ်ဝဲဒၣ် Brian တဝဲန့ၣ် အိၣ်ဖျဲၣ်ထီၣ်ဝဲဒၣ်နီၤ. ဒီး Steve ဒီး Jennifer တဝဲန့ၣ် အဲၣ်ဘၣ်ဝဲဒၣ်အဖိဒိၣ်နီၢ်မး ဒီးအသူၣ်ခုသးခုဝဲဒၣ်လၢ အန့ၢ်ဘၣ်ဝဲဒၣ်အဖိဝဲအံၤန့ၣ်လီၤနီၤ. ဘၣ်ဆၣ်ဒီးနီၤ, တယံာ်ဘၣ်န့ၣ် Steve တဝဲန့ၣ်နီၤ, ကဘၣ်လဲၤဝဲဒၣ်မူဒါနီၤ, ကဘၣ်လဲၤဝဲဒၣ်လၢအဝဲန့ၣ် Saudi တဝဲနီၤ, ဘၣ်လဲၤလီၤဝဲဒၣ်သုးမူဒါန့ၣ်လီၤနီၤ. ဒီး Saudi ဖဲန့ၣ်န့ၣ်နီၤ, တမ့ၢ်ဒၣ်လၢတၢ်ဒုးတၢ်ယၤဘၣ်နီၤ, Saudi အီၤဒ်န့ၣ် ကဲဝဲဒၣ်လၢအမဲရကၤသုးလဲၤသူၣ်လီၤသးအလီၢ်ကၢန့ၣ်လီၤနီၤ, တအိၣ်ဝဲဒၣ်ဒီးတၢ်ဒုးတၢ်ယၤဘၣ်နီၤ. အဃိန့ၣ် Brian, sorry, Brian အပၢ်နီၤ, Steve တဝဲန့ၣ်နီၤ, လဲၤဝဲဒၣ်လၢအမူဒါတဝဲန့ၣ်လီၤနီၤ. ဘၣ်ဆၣ်ဒီးနီၤ, တုၤမ့ၢ်လၢအဟဲက့ၤတုၤဝဲဒၣ်ဒ်န့ၣ်နီၤ, တၢ်မၤသးသ့ၣ်တဖၣ်ဆီတလဲဝဲဒၣ်နီၤ, တၢ်စံးဝဲဒၣ်နီၤ, Steve တဝဲန့ၣ်နီၤ, စးထီၣ်မၤဒၢၣ်ဝဲဒၣ် Jennifer နီၤ, ဒီးကတိၤဆါဝဲဒၣ်အီၤ ဒီးတဲဝဲဒၣ်လၢ Brian န့ၣ် တမ့ၢ်ဝဲဒၣ်အဖိဘၣ်နီၤ, ဒီးတဲဒၣ်လၢ Jennifer တဝဲန့ၣ် အဲၣ်ဘၢဝဲဒၣ်အီၤ ဒီးတဲဒၣ်လၢ Jennifer တဝဲန့ၣ်နီၤ, ကဘၣ်မၤန့ၢ်ဝဲဒၣ် ဝဲန့ၣ် Brian တဝဲအ DNA test နီၤ, လၢကစံးကွၢ်ဝဲဒၣ်လၢမ့ၢ်အဖိသပှၢ်တၢၢ်တမ့ၢ်ဧါနီၤ. စးထီၣ်ဖဲန့ၣ်န့ၣ်နီၤ, ကိးနံၤဒဲးလီၤနီၤ, အဝဲအ့ၣ်လိာ်သးဒီးအဝဲန့ၣ် Jennifer တဝဲနီၤ, ဒီးတဲဆါဝဲဒၣ် Jennifer မ့ၢ်ဂ့ၤ, မၤဒၢၣ်ဝဲဒၣ်အီၤမ့ၢ်ဂ့ၤနီၤ, ဒီးကိးနံၤဒဲးန့ၣ်နီၤ, ကတိၤဆါဝဲဒၣ်လၢတဲဒၣ်လၢ Brian န့ၣ် တမ့ၢ်ဝဲဒၣ်အဝဲအဖိခွါဘၣ်နီၤ, ဒ်န့ၣ်ဒ်န့ၣ်ဘၣ်သ့ၣ်တဖၣ်မ့ၢ်နီၤ. ဘၣ်ဆၣ်ဒီး Brian ဖဲန့ၣ်န့ၣ်နီၤ, အိၣ်ဝဲဒၣ်လၢအလါဒ်လီၤ, တသ့ၣ်ညါဝဲဒၣ်လၢတၢ်ကဲထီၣ်သးဒီးအမိၢ်အပၢ်နီတမံၤဘၣ်နီၤ. ဘၣ်ဆၣ်ဒီးနီၤ, ဖဲလၢ Brian ကအိၣ်ဝဲဒၣ်လၢ 6 လါ 7 လါဖဲန့ၣ်တဝဲန့ၣ်နီၤ, Jennifer တဝဲန့ၣ် အဝဲတူၢ်ဝဲဒၣ် Steve အတၢ်မၤဒၢၣ်အီၤန့ၣ် တပှဲၤလၢၤဘၣ်နီၤ. အဃိသတးန့ၣ် အဝဲစံၣ်လီၤဟးကွံာ်ဝဲဒၣ်နီၤ, ဒီးလဲၤငါအိၣ်ဝဲဒၣ် အ apartment လီၤဆီဆီဒီးအဖိခွါ Brian တဝဲနီၤ, ဒီးအဝဲကဲဝဲဒၣ်ဒ်သိး ပကတဲဒ်လဲၣ် single mother ဒ်န့ၣ်တဂၤနီၤ, ဒီးကီဒိၣ်မးနီၤ, ဘၣ်မၤတၢ်မၤတခီခီ ဘၣ်ကွၢ်ထွဲဝဲဒၣ်အဖိခွါလၢအအိၣ်ဒံးဒၣ်လၢ စှၤလါဒ်တခီခီန့ၣ်နီၤ, မ့ၢ်ဒၣ်တၢ်လီၤဘှံးလီၤတီၤမး. ဒီးတၢ်စံးဝဲဒၣ် Jennifer အိၣ်စ့ၢ်ကီးဝဲဒၣ်လၢအဝဲန့ၣ် အဒ့မုၣ်နီၤ, လၢအသူဝဲဒၣ်တၢ်မူၤတၢ်ဘှီးဆူၣ်ဒိၣ်မးနီၤ. အဒ့မုၣ်တဂၤန့ၣ်နီၤ, တဘျီခီန့ၣ် ဟဲဟးဝဲဒၣ်လၢအဟံၣ်နီၤ, ဘၣ်သးထံၣ်ဝဲဒၣ်အဖိဒိၣ်ခွါ Brian က့နီၤ, အီတၢ်မူၤတၢ်ဘှီးနာ်က့ အဖိဒိၣ်အီၤန့ၣ် အဲၣ်ဝဲဒၣ်က့, ဒီးတဘျီခီန့ၣ် ဟဲကိးဃုာ်ဝဲဒၣ်ဒီးအတဲာ်တီနီၤ, ဒီးအီဝဲဒၣ်တၢ်မူၤတၢ်ဘှီးသ့ၣ် ဆဲးဝဲဒၣ်ကသံၣ်သ့ၣ်ကန့ၣ်သ့ၣ်မ့ၢ်နီၤ. ဒီး Jennifer တဲဝဲဒၣ်အဒ့မုၣ်နီၤ, နမ့ၢ်အီဝဲဒၣ်ကသံၣ်မူၤဘှီးနီၤ, နမ့ၢ်သူဝဲဒၣ်ကသံၣ်ကသီန့ၣ် တဘၣ်ဟဲလၢဟံၣ်တဂ့ၤနီၤ, တအဲၣ်ဒိးဝဲဒၣ်လၢ Brian တဝဲန့ၣ်နီၤ, ကဒိၣ်ထီၣ်လၢပှၤသူဝဲဒၣ်တၢ်မူၤတၢ်ဘှီးအကျါဘၣ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ, Jennifer တဝဲန့ၣ်နီၤ, ဒ်သိးကမၤတဲာ်ကွံာ်ဝဲဒၣ်အတၢ်ရ့လိာ်ဒီးအဒ့မုၣ်န့ၣ် တညီစ့ၢ်ကီးဘၣ်, ခီဖျိလၢကဲဝဲဒၣ်အဒ့မုၣ်ဒီး အသူကသံၣ်ဂ့ၤနီၤ, အတမူၤနီၣ်ဂ့ၤသ့ၣ်န့ၣ်နီၤ, အဒ့မုၣ်ဒီးအဲၣ်ဝဲဒၣ်စ့ၢ်ကီးလီၤနီၤ. ဒီးတၢ်စံးဝဲဒၣ်နီၤ, Jennifer န့ၣ်နီၤ, အဝဲကွၢ်ထွဲဝဲဒၣ် Brian တဝဲန့ၣ် ကီကီခဲခဲတဝဲနီၤ, ဘၣ်မၤတၢ်တခီခီဒီး ဘၣ်ကွၢ်ထွဲဝဲဒၣ်တခီခီ ကိးမံၤကိးဂၤတခီခီ. Steve န့ၣ်နီၤ တမၤစၢၤဝဲဒၣ် Jennifer လၢတၢ်အံးထွဲကွၢ်ထွဲဝဲဒၣ်အဖိနီတမံၤဘၣ်နီၤ. စးထီၣ်လၢ Jennifer စံၣ်လီၤဟးတဝဲန့ၣ်နီၤ Jennifer ဆဲးကျၢဝဲဒၣ်အီၤမ့ၢ်ဂ့ၤနီၤ အဝဲန့ၣ်နီၤ ကျဲးစၢးဟးဆှဲဝဲဒၣ်နီၤ. ဒီး Jennifer တဲဝဲဒၣ်အီၤနီၤ ဖိသၣ်ဝဲအံၤန့ၣ်နီၤ ခီဖျိလၢနၤဒီးယၤပတၢ်ဘါထွဲအဃိန့ၣ်နီၤ ပအိၣ်ဖျဲၣ်ထီၣ်ဝဲဒၣ်ဖိသၣ်ဝဲအံၤဒီးကဲဒၣ် နၤဒီးယၤပမူဒါခံဂၤလၢာ်လီၤ. အဃိသတးန့ၣ်နီၤ နမ့ၢ်တအံးထွဲကွၢ်ထွဲဒၣ်နဖိလၢနီၢ်ခိနီၢ်ခီဒၣ်လဲာ်န့ၣ်နီၤ နကဘၣ်မၤစၢၤလၢကျိၣ်စ့တပၤ နကဘၣ်ဟ့ၣ်ဝဲဒၣ် child support နီၤ. ဘျီန့ၣ် Steve န့ၣ်နီၤ တအဲၣ်ဒိးဟ့ၣ်ဝဲဒၣ် child support နီတစဲးဘၣ်ဒီးဟးဆှဲဝဲဒၣ်နီၤ တဲဒၣ် Jennifer မ့ၢ်နီၤ နဖိဝဲအံၤနီၤ တချုးဒၣ်ပှဲၤဒ်ယဲၢ်နံၣ်ဘၣ်န့ၣ် နတၢ်ကသံလီၤအဃိသတးန့ၣ်နီၤ တလိၣ်မးလၢနဟးဃုယၤလၢ child support ဘၣ် တဲဝဲဒၣ် Jennifer ကန့ၣ်နီၤ. ဒီး Jennifer တဲဝဲဒၣ်အီၤမ့ၢ်နီၤ နတဲဒ်လဲၣ်ဂ့ၤသ့ၣ်န့ၣ်နီၤ နကဲဝဲဒၣ်ပၢ်စ့ၢ်ကီးလီၤနီၤ နတ့ဝဲဒၣ်ဖိတဂၤအံၤစ့ၢ်ကီးလီၤ. အဃိသတးန့ၣ် နမူဒါအိၣ်နီၤ နကဘၣ်မၤစၢၤယၤလၢနီၤ child support နီၤ. ယမၤတၢ်တဂၤဒီး ယဘၣ်ကွၢ်ထွဲယဖိဒီး ယမၤတၢ် full time တဝဲတန့ၢ်ဘၣ်လၢတၢ်န့ၣ်အဃိန့ၣ်နီၤ ယကအံးထွဲကွၢ်ထွဲဖိ ကငါန့ၢ်အီၤဟံၣ်ဃီ ကဒုးအီ ပှ့ၤဒုးအီန့ၢ်အီၤတၢ်နုၢ်ထံဧါ ကသံၣ်ကသီအ diaper ဧါနီၤ ဆ့ကူဆ့ကၤတၢ်လိၣ်ဝဲဒၣ်ဒီဒူၣ်နီၤ အဃိသတးန့ၣ် ယမၤတနၢၤဘၣ်နီၤ. ဘၣ်ဆၣ်ဒီး Steve န့ၣ်နီၤ ဟးဆှဲဝဲဒၣ်အမူဒါနီၤ အတအဲၣ်ဒိးဟံးမူဒါနီတစဲးဘၣ်နီၤ ဒီးအတဲအါဝဲဒၣ် Jennifer လၢဘၣ်ဃးဝဲဒၣ်လၢ child support အဂ့ၢ်အကျိၤတဝဲနီၤ. အဃိန့ၣ် ကဲဝဲဒၣ်တၢ်သူၣ်လီၤဘှံးသးလီၤတီၤဒိၣ်မးလၢ Jennifer အဂီၢ်တဝဲ. ဒ်လဲၣ်ဂ့ၤသ့ၣ်န့ၣ်နီၤ Jennifer တဝဲန့ၣ်နီၤ အဝဲကျဲးစၢးဆဲးကျၢဝဲဒၣ် Steve နီၤ တဘျီလၢ်လၢ်တဝဲနီၤ လၢဒ်သိး Brian တဝဲန့ၣ်နီၤ ကထံၣ်ဘၣ်ဝဲဒၣ်အပၢ်နီၤ ဒ်သိးအမ့ၢ်တအိၣ်တပူၤဃီနာ်က့သ့ၣ်နီၤ အပၢ်အိၣ်လီၤ. အဃိသတးန့ၣ် အဝဲဆိကမိၣ်ဝဲဒၣ်လၢဖိသၣ်ဝဲအံၤန့ၣ်နီၤ ကြၢးသ့ၣ်ညါဝဲဒၣ်အပၢ်အဃိန့ၣ် အဝဲမ့ၢ်အ့ၣ်လိာ်သးဒီး Steve ထဲလဲၣ်ထဲလဲၣ်နာ်က့န့ၣ်နီၤ ကျဲးစၢးဆဲးကျၢဝဲဒၣ် Steve နီၤ. တကးဒံးဘၣ်န့ၣ်နီၤ ကျဲးစၢးဃ့ဝဲဒၣ်အီၤ child support မ့ၢ်နီၤ လၢကကဲထီၣ်ဝဲဒၣ်တၢ်မၤစၢၤလၢအတၢ်အံးထွဲကွၢ်ထွဲဝဲဒၣ်အဖိန့ၣ်လီၤနီၤ. ဒီးဘၣ်ဝဲဒၣ်တနံၤနီၤ အဝဲန့ၣ် Brian တဝဲန့ၣ်နီၤ အဆိးက့ထီၣ်ဝဲဒၣ်တတူၢ်ကလာ် အကူၣ်ဝဲဒၣ်မ့ၢ်နီၤ အကူၣ်ဝဲဒၣ်ဘၣ်န့ၣ်န့ၣ်နီၤ အကသါဝဲဒၣ်ဘံၣ်နီၤ ဒ်သိး asthma မ့ၢ်နီၤ တၢ်သးဘံၣ်ဆါန့ၣ်မ့ၢ်န့ၣ်နီၤ အတၢ်နာ်ထီၣ်အဃိန့ၣ် အမိၢ်လဲၤဆှၢကရီဝဲဒၣ်လၢတၢ်ဆါဟံၣ်နီၤ. ဒီးအလဲၤထီၣ်ဝဲဒၣ်တၢ်ဆါဟံၣ်နီၤ Saint Louis ဖဲန့ၣ်နီၤ လၢတၢ်ဆါဟံၣ်အမံၤမ့ၢ်ဒၣ် Saint Joseph Hospital လၢအဝဲန့ၣ် လါ February 6 သီ 1992 ဖဲန့ၣ် ဖဲန့ၣ်ဆၢကတီၢ်န့ၣ် Brian ဖိန့ၣ် အိၣ်ဝဲဒၣ် 11 လါဒ်လီၤနီၤ. အလါ 10 ဒီး 11 လါထဲန့ၣ်ဒ်လီၤနီၤ. ဒီး Jennifer တဝဲန့ၣ်နီၤ အဝဲကွၢ်ဝဲဒၣ်ဖိဆိးက့ယၤနီၤ သူၣ်ကိၢ်သးဂီၤဝဲဒၣ်တၢ်နီၤ. အဃိန့ၣ်နီၤ ကသံၣ်သရၣ်တဝဲန့ၣ်နီၤ ကျဲးစၢးဝဲဒၣ်လၢအဂ့ၤကတၢၢ်ဒီးမၤကွၢ်ဝဲဒၣ်နီၤ ဖိသၣ်ဝဲအံၤန့ၣ်နီၤ အဝဲန့ၣ် asthma နီၤ ပသိၣ်တၢ်ဆါအိၣ်ဒ်လဲၣ်ဒီးထံၣ်ဝဲဒၣ်လၢ Brian တဝဲန့ၣ် အိၣ်ဝဲဒၣ်ဒီး pneumonia နီၤ အကဲဝဲဒၣ်ဒ်သိး bacteria နီၤ အဝဲန့ၣ် virus နီၤ virus တဝဲနီၤ တၢ်ဃၣ်အိၣ်ဝဲဒၣ်လၢအပသိၣ်ပူၤဒ်န့ၣ်မ့ၢ်နီၤ. ဖဲန့ၣ်န့ၣ် ကသံၣ်သရၣ်တဲဝဲဒၣ်လၢ Brian တဝဲန့ၣ် ကဘၣ်အိၣ်ဝဲဒၣ်လၢတၢ်ဆါဟံၣ်တဝဲနီၤ 2 သီ 3 သီထဲန့ၣ်ဒၣ်ဝဲနီၤ. ဒီးခီဖျိလၢအဝဲန့ၣ် Jennifer ကွၢ်ဝဲဒၣ်ဖိခွါတၢ်အိၣ်ဆူၣ်အိၣ်ချ့ဝဲအံၤမ့ၢ်နီၤ ကဲဒၣ်ဒ်သိးတၢ်လၢဂ့ၤဂီၢ်အူတခါ ဖဲန့ၣ်န့ၣ်နီၤ အဝဲဆဲးကျၢဝဲဒၣ် Brian အပၢ်နီၤ Steve နီၤ ကိးဝဲဒၣ် Steve အ phone တဝဲနီၤ ဒ်သိးလၢ အဲၣ်ဒိးစ့ၢ်ကီးဝဲဒၣ် ဆိကမိၣ်ဝဲဒၣ်လၢ အီ Steve နာ်က့နီၤ ဒ်လဲၣ်ဂ့ၤသ့ၣ်အဖိခွါလီၤနီၤ ကဘၣ်ကိၢ်ဘၣ်ဂီၤက့ၤဝဲအသၢနီၤ အဝဲတၢ်ဆိကမိၣ်အိၣ်ဝဲဒၣ်ဒ်န့ၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် Steve န့ၣ် အဝဲန့ၢ်ဝဲဒၣ်တၢ်မၤလၢ lab နီၤ ဘၣ်မၤဝဲဒၣ်တၢ်လၢအဝဲန့ၣ် ဘၣ်ဃးဝဲဒၣ်လၢ clinic တဖျၢၣ်လၢပှၤစံးဝဲဒၣ်ပှၤသွံၣ်ကန့ၣ်မ့ၢ်နီၤ ပှၤလဲၤစံးပှၤသွံၣ် lab ကန့ၣ်ဝဲဒီး အဝဲဘၣ် test ကွၢ်ဝဲဒၣ်နီၤ ထုးထီၣ်ပှၤသွံၣ်ဒီးစံးကွၢ်ဝဲဒၣ်ကန့ၣ်နီၤ. ဘျီ အဝဲကိးဝဲဒၣ်နီၤ Jennifer ကိးဝဲဒၣ် Steve အီၤန့ၣ်န့ၣ်နီၤ အဝဲန့ၣ် Steve အသကိးတဂၤ ဒ်သိးပှၤမၤသကိးဒၣ်ကန့ၣ် ဖီၣ် phone မ့ၢ်နီၤ. ဘျီ Jennifer တဲဝဲဒၣ်အီၤနီၤ အဝဲန့ၣ် Steve အိၣ်ဧါနီၤ ယအဲၣ်ဒိးတဲဒၣ်ဒီးအီၤနီၤ ခီဖျိလၢအဖိခွါဆိးက့နၤနီၤ အဃိသတးန့ၣ် ယအဲၣ်ဒိးဒုးသ့ၣ်ညါဝဲဒၣ်အီၤ. ဖဲန့ၣ်န့ၣ် Steve အသကိးတဲဝဲဒၣ်နီၤ နတဲ Steve ဖဲလဲၣ်တဂၤလဲၣ်နီၤ Steve လၢပသ့ၣ်ညါတဂၤအံၤန့ၣ် ကစၢ်တဲဝဲဒၣ်လၢအဖိတအိၣ်ဘၣ်နီၤ အဖိခွါတအိၣ်ဘၣ်အဃိသတးန့ၣ် မ့ၢ်နကိးပှၤကမၣ်ဟီဧါနီၤ. ဖဲန့ၣ်န့ၣ်နီၤ Jennifer တဝဲန့ၣ်နီၤ အသးကိၢ်လူထီၣ်စဲးဖိနီၤ အ့ၣ်ဒီး Steve ဒီးဘၣ်မနုၤဃိလၢဘၣ်ဟးတဲညါတဘၢဘၢလၢအဝဲန့ၣ် အဖိတအိၣ်ဘၣ်န့ၣ် အဖိခွါအိၣ်ဒီတဂၤညါနီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ Jennifer တဲဝဲဒၣ် အၢနီၤ နကိးန့ၢ်ယၤစဲး ယအဲၣ်ဒိးတဲဒၣ်ဒီးအီၤနီၤ. ဘျီဖဲန့ၣ်န့ၣ် ပှၤမၤသကိးတၢ်န့ၣ် ကိးန့ၢ်ဝဲဒၣ် Steve တဲဝဲနီၤ ဒီး Jennifer တဲဝဲဒၣ်နီၤ Steve နီၤ အဝဲန့ၣ် Brian ဆိးက့ဝဲဒၣ်ဖးနးညါ ဒီးဒိးန့ၢ်ဘၣ်ဒၣ်ပသိၣ်တၢ်ဆါနီၤ pneumonia ဒီးအိၣ်ဝဲဒၣ်လၢ Saint Joseph တၢ်ဆါအံၤခဲအံၤနီၤ အဝဲန့ၣ် အဲၣ်ဒိးလၢနဟဲအိၣ်ကိးမ့ၢ်နီၤ နမ့ၢ်ဘၣ်ကိၢ်ဘၣ်ဂီၤဒၣ်လၢနဖိအဂီၢ်တဝဲနီၤ. ဖဲန့ၣ်န့ၣ် Steve တဲဒၣ် အၢနီၤ ယကဟဲနီၤ. ဖဲန့ၣ်န့ၣ် အဝဲပာ်လီၤကွံာ်ဝဲဒၣ် phone နီၤ ပာ်လီၤကွံာ်ဝဲဒၣ် phone န့ၣ်န့ၣ်နီၤ တၢ်တနံၤန့ၣ် Steve ဟဲဝဲဒၣ်နီၤ အဝဲဟဲဒီးကၤဝဲဒၣ် coat နီၤ ဒ်သိးပှၤမၤတၢ်လၢတၢ်ဆါဟံၣ် ပှၤ test ကွၢ်သွံၣ် ပှၤကၤဒၣ် white coat နီၤ ဆ့ကၤဝါ coat ကန့ၣ်နီၤ. ဘျီဟဲကၤဝဲဒၣ် ဟဲကၤဒ်မ့ၢ်အပဲာ်ထီၣ်ဝဲဒၣ်လၢချၢကန့ၣ်လီၤဝဲ ဒီးဟဲဝဲဒၣ်နီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ Brian တဝဲန့ၣ် အတၢ်ကိးညၣ်လီၤဝဲဒၣ်လံနီၤ, လီၤဂာ်လၢအတၢ်ကိၢ်န့ၣ်လီၤဝဲဒၣ်နီၤ, ဘျီန့ၣ် အကသါနာ်က့သ့ၣ်ဘၣ်လီၢ်ဘၣ်စးထီၣ်ဝဲဒၣ်နီၤ, ဒ်သိးအတၢ်အိၣ်သးန့ၣ်ဂၢၢ်လီၤဝဲဒၣ်နီၤ. ဖဲလၢ Steve ဟဲတုၤဆၢကတီၢ်န့ၣ်နီၤ အဝဲကွၢ်ဝဲဒၣ် Brian နီၤ, ဘျီလဲၤဆ့ၣ်နီၤဝဲဒၣ်လၢအခီၣ်ထံးနီၤ. ဘျီန့ၣ် အမဲာ်သးဝံၤန့ၣ် တဖျါဝဲဒၣ်လၢဒ်သိးအသးကညီၤအဖိခွါနီၤ, တဖျါဝဲဒၣ်လၢအသ့ၣ်နီၣ်အဖိခွါဒ်သိး emotion မ့ၢ်နီၤ, တၢ်သူၣ်ဟူသးဂဲၤဒ်န့ၣ် တအိၣ်နီတမံၤဘၣ်. ဂ့ၤဆၢထၢၣ်ဝဲန့ၣ်အီၤဒ်တဲဝဲဒၣ် Jennifer မ့ၢ်နီၤ, လဲၤမၤန့ၢ်အ coffee တခွါမ့ၢ်နီၤ, ယအိၣ်ဟဲလၢတၢ်မၤန့ၣ် တၢ်ဘူးအံၤတၢ်ယါနီၤ, ဝံသးစူၤလဲၤမၤန့ၢ်အ coffee တခွါ, ဒီး Jennifer လဲၤမၤန့ၢ်ဝဲဒၣ်အ coffee နီၤ, လၢပှၤလဲၤ လၢပှၤအီၣ်တၢ်လီၢ်ကန့ၣ်မ့ၢ်နီၤ, လဲၤဟံးန့ၢ်ဝဲဒၣ်. ဖဲန့ၣ်ဆၢကတီၢ်န့ၣ်နီၤ Steve တဝဲန့ၣ် အိၣ်တ့ၢ်ဝဲဒၣ်ဒီး Brian တဝဲလၢအဝဲန့ၣ် တၢ်ဆါဟံၣ်ဒၢးခါဖိတဝဲဖဲန့ၣ်နီၤ. ဒီးဖဲလၢ Jennifer ဟဲက့ၤဃီၤဝဲဒၣ်ဆၢကတီၢ်န့ၣ်နီၤ နၢ်ဟူဝဲဒၣ်လၢအဝဲန့ၣ် Steve, Brian တဝဲန့ၣ် ဟီၣ်ညါဖးဒိၣ်နီၤ, ဖိသၣ်အီၣ်ငဲၢ်လ့န့ၣ် ဟီၣ်ကိးပသူညါဝဲဝဲကန့ၣ်ယါနီၤ. ဘျီဒ်န့ၣ်နီၤ အဝဲဟဲက့ၤဃီၤဝဲဒၣ်န့ၣ် ထံၣ်ဝဲဒၣ်လၢ Steve တဝဲန့ၣ် ကၠီၣ်ဃာ်ဒၣ် Brian, Brian န့ၣ် ဟီၣ်လဲၣ်လိၣ်နီၤ, တတ့ၢ်စ့ၣ်တတ့ၢ်ခီၣ်နီၤ, ဟီၣ်ကအါညါကန့ၣ်စ့ၢ်မ့ၢ်နီၤ. ဘျီဖဲန့ၣ်န့ၣ် အဝဲကရီကိးဝဲဒၣ်ကသံၣ်သရၣ်သ့ၣ်တဖၣ်နီၤ, nurse သ့ၣ်တဖၣ်န့ၣ် အဝဲသ့ၣ်ဟဲစံၣ်ဝဲဒၣ်နီၤ. ဘျီအ့ၣ်ကွၢ်ဝဲဒၣ် Brian န့ၣ် ဖီၣ်ကွၢ်ဒၣ်ဒီးအတၢ်ကိၢ်ထီၣ်နီၤ, ဘျီအကသါစံၣ်သ့ၣ်မတၤသ့ၣ်န့ၣ်ချ့နီၤ. ဘျီဒ်န့ၣ်နီၤ ဖိသၣ်ဝဲန့ၣ် ဟီၣ်ညါလီၤဂာ်လၢတၢ်ဆါဘၣ်ကန့ၣ်နီၤ. ဘျီန့ၣ် ကသံၣ်သရၣ်သ့ၣ် nurse သ့ၣ်န့ၣ် တယာ်ဝဲဒၣ်တဘၣ်ဘၣ်နီၤ, တၢ်မနုၤကဲထီၣ်သးဒီး Brian လဲၣ်နီၤ. ဘၣ်မနုၤဃိလဲၣ် အတၢ်ဆါန့ၣ်ကိးညါလီၤလံ, ကသံၣ်သရၣ်ဆိကမိၣ်ဒၣ်လဲာ်လၢ ခဲမုၢ်ဆ့ၣ်တနံၤန့ၣ် အစံၣ်လီၤတၢ်ဆါဟံၣ်သ့လီၤမ့ၢ်နီၤ. ဘၣ်ဆၣ်ဒီးနီၤ တတူၢ်ကလာ်တဝဲန့ၣ်နီၤ Brian တဝဲန့ၣ်နီၤ လီၤဂာ်လၢအဝဲန့ၣ် အတၢ်ဆါတဝဲန့ၣ် အဝဲန့ၣ် တၢ်ကိၢ်တဝဲန့ၣ် ဟဲထီၣ်ဝဲဒၣ်ဒီးကသးသ့ၣ်မတၤသ့ၣ်န့ၣ်နီၤ ချ့စံၣ်ဝဲဒၣ်တလၢနီၤ, ဒီးအသွံၣ်စံၣ်န့ၣ်ချ့တလၢဘၣ်နီၤ. ဖဲန့ၣ်န့ၣ်နီၤ ကသံၣ်သရၣ်သ့ၣ်တဖၣ်န့ၣ် ကျဲးစၢးဒီးမၤလီၤစၢ်က့ၤဝဲဒၣ်နီၤ, ဒီးကျဲးစၢးမၤလီၤစၢ်က့ၤဝဲဒၣ် အသးဖျၢၣ်စံၣ်ဧါနီၤ အသွံၣ်စံၣ်သ့ၣ်တဖၣ်နီၤ, ဒီးကျဲးစၢးမၤဂၢၢ်က့ၤဝဲဒၣ်နီၤ အဝဲန့ၣ် Brian အတၢ်အိၣ်သးသ့ၣ်တဖၣ်နီၤ တပျၢ်ပူၤမးန့ၣ်နီၤ Brian တဝဲန့ၣ် မံဘၣ်အသးနီၤ. ဖဲန့ၣ်ဆၢကတီၢ်န့ၣ်နီၤ အဝဲန့ၣ် Steve တဝဲန့ၣ် တဲဒၣ် Jennifer တၢ်က့ၤလီၤမ့ၢ်နီၤ. ဘျီန့ၣ် Jennifer တဲအီၤမ့ၢ်နီၤ နတအိၣ်ယၤ တနၤညါအံၤ နတမံတ့ၢ်ယၤ နကွၢ်ထွဲနဖိခွါယၤနီၤ. ဘျီန့ၣ် Steve တဲ ခဲမုၢ်ဆ့ၣ်တၢ်မၤအိၣ်ဒံး ဘၣ်လဲၤတၢ်မၤဒံးနီၤ. အဃိသတးန့ၣ် တဲဒၣ် ယမ့ၢ်အိၣ်နာ်က့သ့ၣ် တၢ်တလီၤဆီဘၣ်, ကသံၣ်သရၣ်သ့ၣ်ကွၢ်ထွဲလီၤ ယမၤတၢ်မနုၤမးသ့ဘၣ်. ဖဲန့ၣ်န့ၣ်နီၤ Jennifer သ့ၣ်ညါဘၣ်စၢၤဒၣ် Steve န့ၣ်နီၤ ကဲပှၤတဂၤလၢ အသူတၢ်ဆူၣ်ဆူၣ်ခီၣ်တကးနီၤ, ဒ်သိးအတသူၣ်တဂ့ၤသးတဝါဘၣ် ကန့ၣ်စ့ၢ်မ့ၢ်နီၤ. အဃိန့ၣ် Jennifer တဝဲန့ၣ် တတဲအါဝဲဒၣ်တၢ်ဘၣ်နီၤ. ဒီးလီၢ်ခံတနံၤတဝဲန့ၣ် Brian တဝဲန့ၣ် အတၢ်အိၣ်သးတဝဲန့ၣ် ဂ့ၤထီၣ်ဝဲဒၣ်ဒီးကသံၣ်သရၣ်တဝဲန့ၣ် ပျဲစံၣ်လီၤဝဲဒၣ်အဝဲသ့ၣ်လၢတၢ်ဆါဟံၣ်နီၤ. ဘျီဒ် Jennifer ဟဲက့ၤကိးဝဲဒၣ် Brian လၢ ဟဲက့ၤကိးဝဲဒၣ်လၢဟံၣ်နီၤ, ဒီးကွၢ်ထွဲဝဲဒၣ်ဖိခွါတဝဲနီၤ, ဒီးတၢ်ခဲလၢာ်ခဲဆ့န့ၣ် လၢသး ပကတဲဒ်လဲၣ် ဘၣ်ဘျီးဘၣ်ဒါမ့ၢ်နီၤ, တၢ်ကီတၢ်ခဲဒ်အိၣ်နီၤ, ခီဖျိလၢ Jennifer တဝဲန့ၣ် ကဲ single mother တဂၤဒီး ဘၣ်ကွၢ်ထွဲဝဲဒၣ်အဖိခွါနီၤ, ဒီးဘၣ်မၤတၢ်ခီခီန့ၣ်နီၤ, အါစုအါဘျဲၣ်န့ၣ် လီၤဘှံးလီၤတီၤ, ဘၣ်ဆၣ်ဒီး Jennifer တဝဲန့ၣ်နီၤ အဝဲအဲၣ်ဝဲဒၣ်အဖိခွါဒိၣ်နီၢ်မးနီၤ, အဖိခွါတၢ်နံၤကမှံန့ၣ်နီၤ ကဲဝဲဒၣ် တၢ်မၤလီၤမၢ်ဝဲဒၣ် အဝဲတၢ်သူၣ်ဘှံးသးဘှံးသ့ၣ်တဖၣ်မ့ၢ်နီၤ, အဃိသတးန့ၣ်နီၤ အဝဲအတၢ်ရ့လိာ်သးဒီးအဖိခွါနာ်က့သ့ၣ်နီၤ ဂ့ၤနီၤ, အဝဲအဲၣ်ဝဲဒၣ်အဖိခွါဒီး ဒီဖိမိၢ်ခံဂၤန့ၣ်နီၤ happy လီၤမ့ၢ်နီၤ, အသးဖှံဝဲဒၣ်လီၤနီၤ. ဘၣ်ဆၣ်ဒီးနီၤ တၢ်သးဖှံဝဲအံၤနီၤ လၢအဖီလာ်တဝဲန့ၣ်နီၤ တၢ်လၢအလီၤသးအုးဖးဒိၣ်တခါမၤသးန့ၣ် Jennifer တသ့ၣ်ညါဘၣ်, Brian စ့ၢ်ကီးန့ၣ် တသ့ၣ်ညါဝဲဒၣ်နီတမံၤဘၣ်, လၢအသွံၣ်အထံပူၤန့ၣ်နီၤ တၢ်မနုၤဝဲမၤသးတမံၤဒၣ်လဲာ်န့ၣ် မတၤမးတသ့ၣ်ညါဆိဝဲဒၣ်ဘၣ်နီၤ. ဒီးပှၤလၢအသ့ၣ်ညါန့ၣ်မ့ၢ်ဒၣ် Steve တဂၤလီၤနီၤ. ဘျီအဝဲန့ၣ် Brian တဝဲန့ၣ်နီၤ အဝဲတၢ်ဆူၣ်ချ့တၢ်နာ်က့သ့ၣ်န့ၣ် တဂ့ၤကဲဆိထဲန့ၣ်ဘၣ်နီၤ, စးထီၣ်ဝဲဒၣ်လၢအပှဲၤထီၣ်ဝဲဒၣ် 2 နံၣ်ဘျဲၣ် 3 နံၣ်ဖဲန့ၣ်ယါနီၤ, အဝဲဆိးက့ဝဲဒၣ်ခဲအံၤခဲအံၤမ့ၢ်နီၤ, ဒီးလီၤဂာ်လၢ အဂံၢ်အဘါတအိၣ်ဘၣ်နီၤ, အလီၤဝါနီၤ, လီၤသံလီၤဝါနီၤ, အမံဒီနၤနာ်က့ အမံဂၢၢ်ထၢၣ်န့ၣ်ယါ အမဲာ်သကိးန့ၣ်သူဝဲဒၣ်နီၤ, ဘျီန့ၣ်ဖိသၣ်န့ၣ်လီၤဂာ်လၢတၢ်ဘှံးအသးနီၤ, ဘျီန့ၣ်နီၤ တၢ်ဆူးတၢ်ဆါကဲဒ်လဲၣ်န့ၣ်နီၤ Jennifer တသ့ၣ်ညါစ့ၢ်ကီးဘၣ်နီၤ, အဝဲလဲၤဆၢဝဲဒၣ်လၢတၢ်ဆါအံၤ မၢဝဲဒၣ်ကသံၣ်သရၣ်သ့ၣ်တဖၣ်မၤကွၢ်ဝဲဒၣ်နီၤ, မ့ၢ်စးဒီးကသံၣ်သရၣ်စံးကွၢ်ဒၣ် သွံၣ်စံးကွၢ်မနုၤန့ၣ် တဲဒၣ်လၢ တထံၣ်ဝဲဒၣ်တၢ်လီၤဆီနီတမံၤဘၣ်. အဃိသတးန့ၣ် Brian ဝဲအံၤန့ၣ်နီၤ အတၢ်ဆူးတၢ်ဆါ ဒ်သိးအတမ့ၢ်လၢဒ်သိး တၢ်ဆူးတၢ်ဆါအိၣ်ဝဲဒၣ်တမျိုးဘၣ်နီၤ. နီၤ. တဘျီခီန့ၣ် အကူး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 ဒီယုၢ်, တဘျီခီန့ၣ် အအ့ၣ်လူလူဒီယုၢ်, တဘျီခီန့ၣ်အီၤဒ်န့ၣ်ယါ အမံတန့ၢ်ဘၣ်နီၤ. ဘျီန့ၣ် အကပၢၤကန့ၢ်ထီၣ်နီၤ. ဘျီအမံပှဲၤထီၣ်လၢဖးဖီမုၢ်အီၤဒ်န့ၣ်နီၤ, အမံမီၢ်အၢပျီၢ်သီတၢ်သ့ၣ်နီၤ. ဘျီန့ၣ်နီၤ အလီၤဂာ်လၢအဘ့ၣ်အကုဆါနီၤ, တၢ်ဘၣ်အီၤတမုာ်ဘၣ်နီၤ. ဒီးတဘျီခီန့ၣ်နီၤ အမံပှဲၤထီၣ်ဝဲဒၣ်န့ၣ်နီၤ လၢဖးဖီမုၢ်န့ၣ်ယါ အမံမီၢ်တမုာ်ဒီး ဟီၣ်ကိးပသူဝဲတဲဒၣ်မိၢ်မး, ဖီၣ်ဃူဝဲဒၣ်မိၢ်တဲဒၣ် ပျဲသံယၤတဂ့ၤနီၤ, ပျဲသံယၤတဂ့ၤနီၤ. ဘျီန့ၣ် Jennifer န့ၣ် မၤမုာ်ဝဲဒၣ်ဖိခွါသးမိၢ်တဲဒၣ် အဝဲန့ၣ် မိၢ်မိၢ်တပျဲသံနၤဘၣ်နီၤ. ဘျီဒ်န့ၣ် Brian တဝဲန့ၣ်နီၤ ဆိးက့ဝဲဒၣ်ကန့ၣ်တမျိုးမျိုးဖးယံာ်ညါနီၤ, တုၤဝဲဒၣ်လၢအသးနံၣ်အိၣ်ဝဲဒၣ် 4 နံၣ်ဖဲန့ၣ်အီၤဒ်န့ၣ်နီၤ, အမိၢ်လဲၤပျးဝဲဒၣ်လၢကသံၣ်သရၣ်နီၤ. ကသံၣ်သရၣ်စံးကွၢ်နၤ ယထံၣ်နီတမံၤဘၣ်, နာ်က့ကသံၣ်သရၣ်တဂၤလၢအကွၢ်ထွဲဒၣ် Brian တဝဲန့ၣ်နီၤ, တနၤန့ၣ် အဝဲမံဝဲဒၣ် မံမီၢ်ဝဲဒၣ်တၢ်တမုာ်ဘၣ်နီၤ, မံမီၢ်ဝဲဒၣ်လၢတၢ်ဆါဃၣ်တခါန့ၣ်နီၤ အိၣ်ဝဲဒၣ်လၢ Brian အသွံၣ်ကျါတဝဲနီၤ. ဖဲန့ၣ်န့ၣ် အဝဲမံပှဲၤထီၣ်လၢဖးဖီမုၢ်ယါနီၤ. ဘျီန့ၣ် အဖုသ့ၣ်ပျီၢ်သံးနီၤ, ဘျီခိးဝဲဒၣ်တံၤမုၢ်ဝါဘျီဃီလၢ clinic အိးထီၣ်န့ၣ် ကိးဝဲဒၣ် nurse ဘျီန့ၣ်နီၤ တဲဒၣ်နီၤ, ဖိသၣ်တဂၤန့ၣ်လၢ ယကွၢ်ထွဲအီၤန့ၣ်နီၤ စံးကွၢ်န့ၢ်အသွံၣ်တစဲးနီၤ, စံးကွၢ်ဝဲဒၣ် virus နီၤ, တၢ်ဆါဃၣ်လၢအမ့ၢ်ဒၣ် HIV နီၤ. ဘျီဖဲန့ၣ်န့ၣ်နီၤ nurse အဝဲန့ၣ်နီၤ အဝဲ ကသံၣ်သရၣ်တဲအီၤအသိးနီၤ အဝဲစံးကွၢ်ဝဲဒၣ်, ဘျီန့ၣ် တၢ်ထံၣ်န့ၢ်ဝဲဒၣ်လၢ Brian အသွံၣ်ပူၤန့ၣ် အိၣ်ဝဲဒၣ်လၢ HIV positive နီၤ, စံးတၢ်န့ၣ် အဝဲအိၣ်ဒီး AIDS တၢ်ဆါနီၤ, အဝဲန့ၣ်တၢ်ဆါအၢဝဲအံၤန့ၣ်နီၤ ဘၣ်ဝဲဒၣ် Brian န့ၣ်လီၤနီၤ. ဒီးဒီပုၢ်ဝဲၢ်လၢ 1990 ဖဲန့ၣ် တၢ်ဆါဝဲအံၤန့ၣ်နီၤ အမံၤဒိၣ်မးနီၤ, ဘၣ်မနုၤဃိလဲၣ် ပှၤတသ့ၣ်ညါလၢတၢ်ဆါအံၤဟဲလၢဖဲလဲၣ်ဘၣ်, ပှၤတသ့ၣ်ညါလၢဘၣ်ကူးဒ်လဲၣ်, ပှၤတသ့ၣ်ညါလၢအကသံၣ်ကသီအိၣ်ဘၣ်နီၤ, ဒီးပှၤသ့ၣ်ညါဝဲဒၣ်လၢတၢ်ဆါဝဲအံၤမ့ၢ်ဘၣ်နၤအီၤဒ်န့ၣ်နီၤ ပှၤတမၤဘူးလၢနၤဘၣ်နီၤ, နကသံဝဲဒၣ်န့ၣ် တပှၢ်တၢၢ်လီၤနီၤ. အဃိန့ၣ်နီၤ AIDS တၢ်ဆါဝဲအံၤန့ၣ် ပှၤတသ့ၣ်ညါဝဲဒၣ်အဂ့ၢ်ကျိၤလီၤတံၢ်လီၤဆဲးဘၣ်အဃိန့ၣ်နီၤ တၢ်ကွၢ်တလီၤအိၣ်ဝဲဒၣ် ဘၣ်မနုၤဃိလဲၣ် ပှၤတဲဝဲဒၣ်လၢအဘၣ်ကူးဘၣ်ဂာ်ခီဖျိလၢနမံဃုာ်သးအဃိန့ၣ် ပှၤမ့ၢ်ဘၣ်န့ၣ် ပှၤဆိကမိၣ်ဝဲဒၣ်လၢအီၤပှၤတဂၤအံၤန့ၣ် မ့ၢ်ပှၤဟးဂီၤဖိအဒ်ဒ်ဘၣ်မ့ၢ်နီၤ, တၢ်ကတိၤတရီတပါသ့ၣ်အိၣ်ဝဲဒၣ်နီၤ. အဃိန့ၣ်နီၤ Brian အသွံၣ်ပူၤန့ၣ် အိၣ်ဝဲဒၣ်လၢ AIDS တၢ်ဆါဝဲအံၤန့ၣ်နီၤ, အဝဲန့ၣ် ပကတဲတၢ်လၢပှၢ်လံမ့ၢ်နီၤ, တၢ်ဆါဝဲအံၤန့ၣ် ပှၢ်လံနီၤ, အိၣ်လၢဖိသၣ်ဝဲအသွံၣ်ကျိၤပူၤဖးယံာ်လံမ့ၢ်နီၤ. အဃိသတးန့ၣ် ကသံၣ်သရၣ်ဒိၣ်ဝဲဆိကမိၣ်ဒၣ် အ့ ဖိသၣ်တဂၤအံၤလဲၤဒိးန့ၢ်ဝဲဒၣ် HIV virus ဝဲအံၤဒ်လဲၣ်နီၤ. ဘျီန့ၣ်နီၤ ကသံၣ်သရၣ်ဒိၣ်ဝဲန့ၣ် မၤကွၢ်ဝဲဒၣ် Brian အမိၢ်နီၤ, မၤကွၢ်ဝဲဒၣ် အဝဲန့ၣ် Brian အမုၢ်ဂၤသ့ၣ် ဟံၣ်ဖိဃီဖိသ့ၣ်တဖၣ်န့ၣ်မ့ၢ်နီၤ, ဘၣ်မနုၤဃိလဲၣ် အမုၢ်ဂၤသုးဝဲဒၣ်ကသံၣ်, နာ်က့သ့ၣ်န့ၣ်နီၤ အဝဲသ့ၣ်န့ၣ် AIDS တၢ်ဆါတအိၣ်ဝဲဒၣ်နီတဂၤဘၣ်နီၤ. အဃိန့ၣ်နီၤ ကသံၣ်သရၣ်ဆိကမိၣ်ဝဲဒၣ်မ့ၢ်နီၤ, ဖိသၣ်ဝဲအံၤလဲၤဒိးန့ၢ်ဘၣ်ဒၣ် AIDS တၢ်ဆါလၢကျဲဒ်လဲၣ်နီၤ. လၢတၢ်န့ၣ်အဃိန့ၣ်နီၤ Jennifer တဝဲန့ၣ် အဝဲက့ၤနီၣ်ဘၣ်က့ၤဝဲဒၣ်နီၤ, ဖဲလၢအအ့ၣ်လိာ်ဝဲဒၣ်သးဒီး Steve အဆၢကတီၢ်န့ၣ် Steve တဲဝဲဒၣ် နဖိခွါန့ၣ်နီၤ တမ့ၢ်လၢအကမူဝဲဒၣ်အါနံၣ်ဒ်ယဲၢ်နံၣ်ဘၣ်အဃိန့ၣ် လၢခံန့ၣ်တလိၣ်ဝဲဒၣ်လၢနဟးဃုယၤလၢ child support အဂီၢ်ဘၣ်နီၤ. အဝဲက့ၤနီၣ်ထီၣ်က့ၤဝဲဒၣ်ဒီး က့ၤနီၣ်ထီၣ်က့ၤဝဲဒၣ်လၢတၢ်ဆါဟံၣ်န့ၣ် ဖဲလၢ Steve ဟဲအိၣ်ကိးဝဲဒၣ် Brian နီၤ, Steve ဟဲအိၣ်ကိးဝဲဒၣ် Brian ဖဲန့ၣ်တဘျီလီၤလၢ Brian ထီၣ်တၢ်ဆါအံၤလီၤ. လၢခံန့ၣ်နီၤ အဝဲတဟဲထံၣ်လိာ်ဝဲဒၣ်ဒီးအဖိခွါနီတဘျီဘၣ်နီၤ, ဖျါဝဲဒၣ်အစဲးသွဲးမ့ၢ်နီၤ. Jennifer နာ်က့သ့ၣ်န့ၣ် အဝဲဃ့ဝဲဒၣ် child support တန့ၢ်လၢၤဘၣ်အဃိန့ၣ် ပကတဲတၢ်လဲၣ်နီၤ အသူၣ်လီၤဘှံးသးလီၤဘှံးဒီးတမၤဃုာ်ဒၣ်ဘၣ်ကန့ၣ်မ့ၢ်နီၤ. ဘျီဒ်န့ၣ် Jennifer နီၣ်ဘၣ်ဝဲဒၣ်ဖဲလၢ Steve ဟဲအဆၢကတီၢ်န့ၣ် ဖိသၣ်ဝဲန့ၣ်နီၤ အဝဲန့ၣ် ဖဲလၢအဝဲလဲၤမၤ coffee ဟဲက့ၤန့ၣ် ဖိသၣ်နီၤ Brian ဝဲန့ၣ် ဟီၣ်ကိးပသူန့ၣ်ဧါနီၤ, လီၤဂာ်လၢတၢ်ဘၣ်အီၤတမုာ်ဘၣ်နီၤ. တၢ်ဝဲန့ၣ်န့ၣ် ကဲဝဲဒၣ်လၢ Steve ဒၣ်ဝဲန့ၣ် အဝဲမၤဝဲဒၣ်တၢ်လၢ lab လၢပှၤ test ကွၢ်ဝဲဒၣ်ပှၤသွံၣ်မ့ၢ်ဧါနီၤ, ဒီးလၢပှၤသွံၣ်အကျါလၢအဘၣ်ဝဲဒၣ်လၢ HIV န့ၣ် တဲဝဲဒၣ်အဝဲဟံးန့ၢ်ခူသူၣ်ဝဲဒၣ်ဒီး ဟဲက့ၤဖၢနုာ်ဃာ်ဝဲဒၣ်လၢအဟံၣ်တူၢ်ယံၤပူၤဒၣ်ဝဲနီၤ. ဒီးအသကိးသ့ၣ်တဖၣ်န့ၣ် ဒၣ်လဲာ်တဲဝဲဒၣ်နီၤ ဒ်သိး Steve ဒၣ်ဝဲအမ့ၢ်ပှံၢ်ထီၣ်ပှၤတဂၤန့ၣ် အတဲဒၣ် ပှၤတဂၤအံၤန့ၣ် ယကဆဲးန့ၢ်ဝဲဒၣ်အီၤလၢအဝဲန့ၣ် HIV အဃၢ်နီၤ, ယကမၤန့ၢ်အီၤ HIV အဃၢ်ဝဲအံၤနီၤ, ဒိးန့ၢ်ဘၣ်ဝဲဒၣ်ဒ်လဲၣ်မး တမ့ၢ်လၢအကသ့ၣ်ညါဘၣ်နီၤ. ဒ်သိး Steve န့ၣ်နီၤ အကဲဒၣ်ပှၤတဂၤလၢအသးအၢကန့ၣ်နီၤ. ဘျီဒ်န့ၣ်နီၤ Jennifer ဝဲ အဝဲနီၣ်ဘၣ်တဘျီဃီ အဝဲတဲပျးဒၣ်ကသံၣ်သရၣ်မ့ၢ်နီၤ. ဘျီဒ်န့ၣ်နီၤ ကသံၣ်သရၣ်ဒ်န့ၣ်နီၤ တဲပျးဒၣ်ပလံးဘီလၢလဲၤတဆီဆီန့ၣ်နီၤ ပလံးစ့ဝဲဒၣ်ဒီး ပလံးသ့ၣ်ညါဝဲဒၣ် Steve န့ၣ် အမၤတၢ်လၢ အဖီၣ်ဝဲဒၣ်တၢ်သွံၣ်မ့ၢ်နီၤ. စံးတၢ်န့ၣ် ပှၤသွံၣ်သ့ၣ်တဖၣ်စံးဝဲဒၣ်ပှၤသွံၣ်အဃိန့ၣ် ပှၤလၢအဒိးန့ၢ်ဘၣ်ဒၣ် access လၢပှၤသွံၣ်လၢအဂ့ၤဧါတဂ့ၤဧါ ပှၤသွံၣ်လၢအအိၣ်ဒီး HIV မနုၤဧါန့ၣ် Steve လီၤ. အဃိသတးန့ၣ်နီၤ အဝဲန့ၣ် တၢ်စံးဝဲဒၣ် Steve ဒၣ်ဝဲနီၤ ဒီးတၢ်တီထီၣ်ဝဲဒၣ်လၢကီၢ်ဘျီၣ်နီၤ တၢ်လိာ်ကွီၢ်ဝဲဒၣ်အီၤ လၢအဆဲးန့ၢ်ဝဲဒၣ် HIV လၢအဝဲန့ၣ် Brian အသွံၣ်ကျိၤပူၤ ဖဲလၢ Brian အိၣ် 11 လါလီၤနီၤ. ဘျီဒ်န့ၣ် ဆိကမိၣ်ဝဲဒၣ်လၢ Brian န့ၣ်နီၤ ကသံဝဲဒၣ်ချ့ချ့လီၤမ့ၢ်နီၤ. ဘၣ်ဆၣ်ဒီးနီၤ ဖိသၣ်ဝဲအိၣ်ဝဲဒၣ် 4 နံၣ်နီၤ, မ့ၢ်န့ၣ်နီၤ ပှၤသ့ၣ်ညါဝဲဒၣ်လၢ HIV တၢ်ဆါဃာ်ဝဲအိၣ်ဝဲဒၣ်လၢအပူၤမ့ၢ်နီၤ. ဒီးန့ၣ်န့ၣ် Brian တဝဲန့ၣ်နီၤ ကသံၣ်သရၣ်တဝဲန့ၣ်နီၤ ဒုးထီၣ်လၢတၢ်ဆါဟံၣ်တဘျီဃီနီၤ ဒီးပှၤမၤကွၢ်ပှၤစံးကွၢ် ကသံၣ်ကသီတအိၣ်ဘၣ်နာ်က့ ကသံၣ်ကသီလၢကွၢ်လၢအအိၣ်တမံၤမံၤန့ၣ် ပှၤဒုးအီၣ်ဝဲဒၣ်နီၤ. ကသံၣ်သရၣ်ကွၢ်ဒီး ကသံၣ်သရၣ်တဲဒၣ်မ့ၢ်နီၤ Brian ဝဲအံၤန့ၣ်နီၤ ကအိၣ်မူဘၣ်ဝဲဒၣ်ဆူမဲာ်ညါ 5 လါအါကတၢၢ်လီၤနီၤ, မ့ၢ်ဝံၤန့ၣ်ကသံလီၤနီၤ. လၢတၢ်န့ၣ်အဃိ ကသံၣ်သရၣ်တအဲၣ်ဒိးပာ်အီၤလၢတၢ်ဆါဟံၣ်ဘၣ်, ဒ်သိးတအဲၣ်ဒိးမၤလၢာ်ဂီၤလၢအတၢ်အိၣ်မူလၢတၢ်ဆါဟံၣ်ဘၣ်. မ့ၢ်က့ၤအိၣ်လၢဟံၣ်ဒီး ဒ်သိးကသူတၢ်ဆၢကတီၢ်ဒီးအမိၢ်နီၤ, ဒီးဟံၣ်ဖိဃီဖိဒီးပှၤလၢအအဲၣ်အီၤဒီးကသံဝဲဒၣ်မုာ်မုာ်လၢဟံၣ်ကန့ၣ်မ့ၢ်နီၤ. အဃိသတးန့ၣ် ကသံၣ်သရၣ်တဝဲန့ၣ် ပမ့ၢ်ဘၣ်တဲန့ၣ် ပျၢ်စုပျၢ်ခီၣ်နီၤ. ဘျီန့ၣ်နီၤ Brian န့ၣ် ဟဲက့ၤအိၣ်ဝဲဒၣ်လၢဟံၣ်နီၤ, ဘၣ်ဆၣ်ဒီး ဟဲက့ၤအိၣ်လၢဟံၣ်နာ်က့သ့ၣ် ကသံၣ်သရၣ်န့ၣ် treat ဒံးအီၤလီၤမ့ၢ်နီၤ, စံးတၢ်န့ၣ် ဒုးအီန့ၢ်အီၤကသံၣ်ကသီကွၢ်ထွဲအီၤကန့ၣ်လီၤမ့ၢ်နီၤ. ဘျီဒ်န့ၣ်နီၤ လီၤဆီနီၤ Brian ဝဲန့ၣ်နီၤ 5 လါတကးဘၣ် 6 လါ 7 လါ 8 လါနီၤ, တုၤလၢအအိၣ် 5 နံၣ်နီၤ အတသံဘၣ်နီၤ. ဘျီတုၤလၢအအိၣ် 6 နံၣ်နီၤ နာ်က့သ့ၣ် အဘၣ်လဲၤထီၣ်တၢ်ဆါဟံၣ်ဒီယုၢ်လီၤမ့ၢ်နီၤ, ဒ်သိးတနံၤနံၤန့ၣ် တၢ်ဘၣ်အီၤမုာ် တနံၤနံၤန့ၣ် တၢ်ဘၣ်အီၤနးသပှၢ်လီၤကန့ၣ်မ့ၢ်နီၤ, ခီဖျိလၢတၢ်ဆါဃာ်ဝဲအံၤအိၣ်လၢအကိာ်ပူၤန့ၣ်ဧါနီၤ. ဘျီဘၣ်လဲၤထီၣ်ဆါဟံၣ်ခဲအံၤခဲအံၤနီၤ. ဘျီဒ်န့ၣ်နီၤ Brian လဲၤထီၣ်ဆါဟံၣ်ခဲအံၤခဲအံၤ ပှၤလၢအန့ၢ်ဘၣ်ဝဲဒၣ် ဒ်သိး HIV တၢ်ဆါဃာ်အဂၤန့ၣ် အိၣ်စ့ၢ်ကီးဒီး ပှၤသ့ၣ်တဖၣ်န့ၣ် သံကွံာ်တဂၤတဂၤ, Brian န့ၣ် တသံဝဲဒၣ်ဘၣ်နီၤ. ဒီးတုၤလၢ Brian အိၣ်ဝဲဒၣ်လၢ 6 နံၣ်သ့ၣ်ထဲန့ၣ်အီၤန့ၣ်န့ၣ်နီၤ အတၢ်ဆါတဝဲန့ၣ်ယါနီၤ လီၤကယၤဝဲဒၣ်နီၤ, HIV အဂၤဒုးအိၣ်လီၤနီၤ, နာ်က့သ့ၣ် ကသံၣ်ကသီသ့ၣ်တဖၣ်မၤစၢၤဝဲဒၣ်အဃိန့ၣ်နီၤ တၢ်ကိးညၣ်လီၤဝဲဒၣ်ဒ်သိး တတူၢ်ဘၣ်ဝဲဒၣ်ဒ်သိးဆိးက့ခဲအံၤခဲအံၤဘၣ် ဖဲန့ၣ် ဘၣ်ဆၣ်ဒီးအဝဲဘၣ်အီၣ်ဝဲဒၣ်ကသံၣ်ဒီဒူၣ်နီၤ, ဘၣ်အီၣ်ဝဲဒၣ်ကသံၣ်ဒီကၠီဒီကၠီနီၤ, ဒီးန့ၣ် ဘၣ်အီၣ်ဝဲဒၣ်ထဲတၢ်ထံနီၤ, ဘၣ်ဘျီခီန့ၣ် ပှၤထၢနုာ်အီၤလၢပာ်ကန့ၣ်သ့ၣ်မ့ၢ်နီၤ. ဘျီန့ၣ် Brian အိၣ်ဝဲဒၣ်လၢ 6 နံၣ်အီၤန့ၣ်န့ၣ်နီၤ ပာ်လီၤသးလၢကလဲၤထီၣ်ဝဲဒၣ်ကၠိနီၤ, အမိၢ်ဒၣ်ဝဲကဆဲးလီၤဝဲဒၣ်လၢအမံၤလၢကၠိနီၤ, အဝဲတသ့ၣ်ညါဝဲဒၣ်လၢတၢ်ဆါဝဲန့ၣ် ကမၤဘၣ်ဒိဝဲဒၣ်တၢ်အိၣ်မူဒ်လဲၣ်ဘၣ်နီၤ. ဒီး Steve ဒၣ်ဝဲအီၤဒ်န့ၣ် အလီၤဘၣ်ထီၣ်နီၤ, ပှၤထၢနုာ်အီၤလၢဃိာ်ပူၤမ့ၢ်နီၤ, ဒီးအဝဲလီၤဘၣ်ဝဲဒၣ်ထီၣ်န့ၣ်နီၤ တုၤလၢ 2011 ဖဲန့ၣ်မးကဟးထီၣ်ဘၣ်ဝဲမ့ၢ်နီၤ, စးလၢ 1900 အဝဲန့ၣ် 98 ဖဲန့ၣ်နီၤ, အဝဲန့ၣ် Steve ဒၣ်ဝဲန့ၣ် ဘၣ်တၢ်ထၢနုာ်အီၤဒၣ်လၢဃိာ်ပူၤလၢ အဝဲန့ၣ် ခီဖျိလၢအမၤဘၣ်ဒိဝဲဒၣ်အဖိခွါလၢ HIV တၢ်ဆါဃာ်ဝဲအဃိမ့ၢ်နီၤ. ဒီး Brian အတၢ်အိၣ်မူန့ၣ် ဆီတလဲသးထီဘိလီၤနီၤ. အဝဲလဲၤထီၣ်ကၠိန့ၣ် အဝဲတသ့ၣ်ညါဘၣ်နီၤ, အဖိသၣ်လီၤနီၤ, မ့ၢ်ဖိသၣ်တဂၤလၢအသးဂ့ၤမးနီၤ, နံၤကမှံနီၤ အဲၣ်ဒိးလိာ်ကွဲလၢဖိသၣ်ဂၤလီၤနီၤ. နာ်က့အလဲၤထီၣ်ကၠိအီၤဒ်န့ၣ် အဘၣ်ဝံဒီးထီၣ်ပူၤကျၢၤတဖျၢၣ်လၢအိၣ်ဒီးကသံၣ်တကၠီနီၤ, ဘျီဘၣ်ဟးဝံဝဲဒၣ်ဒီး ပာ်လၢပှၤဆွံန့ၢ်လၢအဝဲန့ၣ် အဟၢဖၢတခါန့ၣ်က့နီၤ. ဘျီဒ်န့ၣ်နီၤ Brian လဲၤထီၣ်ကၠိယါန့ၣ်အီၤန့ၣ် ဖိသၣ်ဂၤကွၢ်အီၤန့ၣ် ဖိသၣ်အဂၤစ့ၢ်ကီးန့ၣ်နီၤ လီၤလ့ဝဲဒၣ်အီၤနီၤ, ဟးကိးဝဲဒၣ်လၢ AIDS boy နီၤ, စံးတၢ်န့ၣ် ပိာ်ခွါလၢအအိၣ်ဒီးတၢ်ဆါဃာ်နီၤ, ဘျီဟးကိးဝဲဒၣ်လၢ gay နီၤ, ဘျီဟးကိးဝဲဒၣ်လၢမံၤလၢအတမုာ်တယုၢ်ကန့ၣ်ဘၣ်န့ၣ် ဟးနံၤဘၣ်ဖးလဲဝဲနီၤ. ဘျီဒ်န့ၣ် Brian န့ၣ် အသူၣ်ဘၣ်ဒိသးဘၣ်ဒိညါနီၤ, ခီဖျိလၢပှၤဖိသၣ်အဂၤသ့ၣ်တဖၣ်လီၤလ့အီၤကန့ၣ်နီၤ, တဲနံၤဘၣ်ဖးလဲအီၤတလၢန့ၣ် အဝဲန့ၣ်နီၤ တမၤမူမၤသကိးလၢအိၣ်ဒံးအကျိၤအကျဲတဂၤနီၤ. ဘျီန့ၣ် အသကိးတအိၣ်ဘၣ်မ့ၢ်နီၤ, အဲၣ်ဒိးမၤမူမၤသကိးနာ်က့ ပှၤနံၤဘၣ်ဖးလဲအီၤလဲၣ်လဲၣ်နီၤ. အဃိသတးန့ၣ် Brian တဝဲန့ၣ်နီၤ အသူၣ်ဘၣ်ဒိသးဘၣ်ဒိညါနီၤ, အဝဲန့ၣ်အတဲဒၣ်မိၢ်မ့ၢ်နီၤ, ယမိၢ်သးသံညါနီၤ, ယအိၣ်မူတမုာ်လၢၤဘၣ်နီၤ, တၢ်အိၣ်မူဝဲန့ၣ်နီၤ, အဝဲန့ၣ် ယဘၣ်တူၢ်တၢ်ဆါတကးဒံးဘၣ်န့ၣ်နီၤ, ယဟးလၢပှၤကျါန့ၣ် ပှၤကွၢ်ယၤဒ်သိးပှၤဘၣ်အၢတဂၤနီၤ, ပှၤတအဲၣ်ဒိးမၤဘူယၤဘၣ်, ယသမူသကိးဒၣ်လဲာ်တအိၣ်ဘၣ်နီၤ. ဘျီန့ၣ် အဝဲအဲၣ်ဒိးမၤသံလိာ်သးနီၤ, အဝဲဟီၣ်နီၤ. ဘျီဒ်န့ၣ် အမိၢ်တဝဲန့ၣ်မၤတဘၣ်ဘၣ်နီၤ, ဟ့ၣ်ဂံၢ်ဟ့ၣ်ဘါဝဲဒၣ်အီၤမ့ၢ်နီၤ, တဲဒၣ် ဖိခွါနီၤ, ကသံၣ်သရၣ်တဲလၢနကသံလၢနအိၣ်ဝဲဒၣ် 4 နံၣ်ခါန့ၣ်နီၤ, ကသံၣ်သရၣ်တဲလၢနကမူဒၣ်ဆူမဲာ်ညါ 5 လါလီၤ, ဘၣ်ဆၣ်ဒီးခဲအံၤန့ၣ်နီၤ နအိၣ်ဝဲဒၣ်လၢ 6 နံၣ်လံနီၤ, အဃိသတးန့ၣ် အဝဲန့ၣ်တဘၣ်သ့ၣ်စၢ်လီၤဝဲဒၣ်နဂံၢ်နဘါတဂ့ၤနီၤ, ဘၣ်မနုၤဃိ ကစၢ်ယွၤတၢ်တိာ်ကျဲၤကအိၣ်ဝဲဒၣ်တမံၤမံၤနီၤ. အဃိန့ၣ် Brian တဝဲန့ၣ် အဝဲကျဲးစၢးပာ်ဆူၣ်ထီၣ်ဝဲဒၣ်အသးနီၤ, နာ်က့သ့ၣ်လၢအသးပူၤန့ၣ်နီၤ တၢ်တူၢ်ဘၣ်သ့ၣ်တဖၣ်အိၣ်ဝဲဒၣ်အါမးနီၤ, အါစ့ဘၣ်န့ၣ် အဝဲသးဒိၣ်ထီၣ်ဝဲဒၣ်အပၢ်မ့ၢ်နီၤ, အ့နီၤ ဘၣ်မနုၤဃိလၢ အဘၣ်မၤယၤကဲအံၤလဲၣ်, အမ့ၢ်အဲၣ်ဒိးမၤသံယၤဒီးမၤသံယၤမ့ၢ်နီၤ, ခဲအံၤန့ၣ် အတမၤသံယၤဘၣ်နီၤ, မၤဟးဂီၤဝဲဒၣ်ယတၢ်အိၣ်မူနီၤ. ဒီး Brian န့ၣ် အဘၣ်အီဝဲဒၣ်ကသံၣ်ကသီသ့ၣ်တဖၣ်အါတလၢန့ၣ် အတုၤဒၣ်လဲာ်လၢအနၢ်တအၢနီၤ, ဒ်သိးကသံၣ်အဂံၢ်သ့ၣ်တဖၣ်နီၤ, ဆူၣ်ဘၣ်န့ၣ် အဝဲဖိသၣ်ယၤနီၤ, အဂံၢ်စၢ်ဘါစၢ်န့ၣ် ကသံၣ်တဖၣ်သဟီၣ်ဃိန့ၣ် အဝဲနၢ်တအၢနီၤ, ဘျီအဝဲဘၣ်ထီၣ်ဝဲဒၣ်ဒ်သိးပှၤ နကၢ်တခါန့ၣ်လၢပှၤနၢ်တအၢတၢ်ဝဲဒၣ်ကန့ၣ်ဧါ, ဘၣ်အဃိန့ၣ် ပှၤတဲဆါအီၤပှၤန့ၣ်ဘၣ်ဖးလဲအီၤ ပှၤ bully အီၤဒီဒူၣ်နီၤ. နာ်က့လၢအဝဲအိၣ်ဝဲဒၣ် 13 နံၣ်ဖဲန့ၣ်န့ၣ်နီၤ, အဝဲ ဟံးထီၣ်ဖးဝဲဒၣ်လံာ်စီဆှံနီၤ, ထံၣ်ဝဲဒၣ်လံာ်စီဆှံလၢအဒၢးခါ ဆိကမိၣ်ဝဲဒၣ်ဟံးထီၣ်ဖးဝဲဒၣ်မ့ၢ်နီၤ, အမိၢ်တဲအီၤမ့ၢ်နီၤ, နသးမ့ၢ်အုၣ်န့ၣ်ဖးလံာ်စီဆှံဒီးဟံးထီၣ်ဖးဝဲဒၣ်နီၤ, ဖဲန့ၣ်န့ၣ် အဝဲန့ၢ်ဘၣ်ဝဲဒၣ်နီၢ်သးဂံၢ်ဘါကန့ၣ်မ့ၢ်နီၤ, ဘျီအဝဲစဲးအိၣ်မူဝဲဒၣ်နီၤ, တနံၤတနံၤတနံၤနီၤ, ဒီး Brian န့ၣ်နီၤ အတသံဘၣ်အမဲာ်ညါန့ၣ်နီၤ, အတၢ်ဆါဝဲအံၤန့ၣ်နီၤ, အတၢ်ကိးညၣ်လီၤဝဲဒၣ် ဒိၣ်ထီၣ်ဒိၣ်ထီၣ်ဝဲဒၣ်နီၤ, ခဲအံၤန့ၣ်နီၤ ဒ်သိး HIV န့ၣ် အိၣ်လၢအသွံၣ်ကျါဒံးလီၤနီၤ, ဘၣ်ဆၣ်ဒီးစှၤဝဲဒၣ်ဒိၣ်မးနီၤ, HIV အဃၣ်စှၤလီၤဝဲဒၣ်ဒိၣ်မး ဒ်သိးလၢအဝဲဘၣ်ကူဘၣ်ဂာ်ဝဲဒၣ်တသ့လၢၤဘၣ်, အမ့ၢ်အဲၣ်ဒိးဟံးမး အမ့ၢ်အဲၣ်ဒိးဟံးဖိဒၣ်လဲာ်န့ၣ် ဟံးဝဲဒၣ်သ့နီၤ. Brian န့ၣ် အဝဲကဲထီၣ်ဝဲဒၣ် motivational speakers နီၤ, ပှၤလၢအကတိၤလၢဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤဂၤနီၤ, ဒ်သိးအသုတဟ့ၣ်ဆိဝဲဒၣ်တၢ်အိၣ်မူတဂ့ၤနီၤ. မ့မ့ၢ်ဝဲဒၣ် Brian အပၢ် Steve န့ၣ် အိၣ်ဝဲဒၣ်လၢဃိာ်ပူၤတစိၤသးနီၤ, တုၤလၢခဲအံၤန့ၣ် ဆိကမိၣ်တဟးထီၣ်ဘၣ်ဝဲဒၣ်ဒံးဘၣ်နီၤ. ဒီး Brian န့ၣ် စးထီၣ်လၢအဖးဝဲဒၣ်လံာ်စီဆှံနီၤ, ဒီးအဝဲတဲဝဲဒၣ်နီၤ အပျၢ်ဝဲဒၣ်အပၢ်တၢ်ကမၣ်မ့ၢ်နီၤ, တၢ်လၢအမၤဘၣ်အီၤန့ၣ် ပျၢ်ဝဲဒၣ်တၢ်ကမၣ်, နာ်က့သ့ၣ်န့ၣ် Steve အီၤဒ်န့ၣ်နီၤ, တၢ်လၢအမၤဝဲအီၤဒ်န့ၣ်နီၤ consequence နီၤ, စံးတၢ်န့ၣ် အဘူးအလဲအီၤဒ်န့ၣ် ဘၣ်တူၢ်ဝဲဒၣ်ဒီးဘၣ်အိၣ်ဝဲဒၣ်လၢဃိာ်ပူၤနီၤ. အဝဲအံၤန့ၣ်မ့ၢ်ဒၣ်တနံၤညါအံၤ story န့ၣ်လီၤ. ဒီပုၢ်ဝဲၢ်သုဆိကမိၣ်ဝဲဒၣ်ဒ်လဲၣ်နီၤ, သုကနၣ်မုာ်ဧါ, ကနၣ်မ့ၢ်မုာ်န့ၣ် ယၤ thumbs up ကွဲးလီၤဝဲဒၣ်စ့ၢ်ကီးဝဲဒၣ် comment ဒီး subscribe စ့ၢ်ကီးဝဲဒၣ်လၢ YouTube channel န့ၣ်တက့ၢ်. ထံၣ်လိာ်သးလၢခဲမုၢ်ဆ့ၣ်ကဒီးန့ၣ်လီၤ.